တၢ်လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ယဟံးန့ၢ်ဝဲဒၣ်လၢ Karen National Union အ page အပူၤ, လၢကီၢ်သူလ့ၤအ page န့ၣ်လီၤ. အဝဲကွဲးလီၤတၢ်ကစီၣ်တခါအံၤန့ၣ် ကအိၣ်ဝဲဒၣ် 4 နၣ်ရံၣ်လံ. တၢ်ကစီၣ်အခိၣ်တီန့ၣ် အဝဲကွဲးဝဲဒၣ် သုးမီၤစိရိၤ စကခ ခီၣ်ချ့သုးရ့ၣ် ခလရ 104 အသုးဖိတဂၤ ဟဲနုာ်ဟ့ၣ်လီၤအသး ဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 4 သုးရ့ၣ် 10 အစုပူၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢသုးက့ 4 တကပၤ လၢသုးရ့ၣ် 10 တဲဝဲဒၣ်, ဖဲန့ၣ်န့ၣ်ဒီးပယီၤသုးတဂၤ ဟဲဟ့ၣ်လီၤဝဲဒၣ်အသး ဟဲကၠီၤဃုာ်ဒီးကျိဒီးတၢ်စုကဝဲၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါအီကူးအသီ 10 2025 နံၣ် KNU လီၢ်ခၢၣ်သးန့ၣ်လီၤ. တၢ်ကစီၣ်န့ၣ် ဒ်သိးယတဲန့ၣ်လီၤ ကွဲးဝဲဒၣ်တထီဘၣ်နီၤ, ကွဲးဝဲဒၣ်ဆူမဲာ်ညါ တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢ ကီၢ်ရ့ၣ်ဘျံးဒဝ့ၢ်အပူၤ, ဖဲ 2025 နံၣ် လါအီကူး 10 သီအနံၤ အတၢ်န့ၣ်ဖဲတနံၤညါအံၤလီၤမ့ၢ်နီၤ, တမ့ၢ်တၢ်ကစီၣ်လီၢ်လံၤဘၣ်နၤဧၢ. သုးမီၤစိရိၤ စကခ ခီၣ်ချ့သုးရ့ၣ် ခလရ 104 သုးကလၢၤ ကိးဝဲဒၣ် တၢ်ခါအံၤကမ့ၢ်ပှဲၤလီၤသ့ၣ်နၤ မၤလၢပယီၤကျိာ်နီၤ ယတဖးညီလၢၤဘၣ်. တဲဝဲဒၣ်အသုးဖိတဂၤ ဟဲနုာ်ဟ့ၣ်လီၤအသး ပာ်လီၤစုကဝဲၤဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 4 သုးရ့ၣ် 10 အစုပူၤန့ၣ်လီၤ. သုးမီၤစိရိၤသုး လၢအဟဲပာ်လီၤစုကဝဲၤတဂၤအံၤ ဟဲစိာ်ဃုာ်စုကဝဲၤ လၢအမ့ၢ် MA1 တခိၣ်, ကျိချံ 30 ဖျၢၣ်, ကျိဆၣ်ဒၢတဘ့ၣ်န့ၣ်လီၤ. သုးမီၤစိရိၤသုးလၢအဟဲဟ့ၣ်လီၤအသး ပာ်လီၤစုကဝဲၤတဂၤအံၤ အမံၤမ့ၢ်ဝဲ မောင်မင်းထက်နဲ မောင်မင်းထက်နဲ သးနံၣ် 25 နံၣ်, နီၢ်ကစၢ်နီၣ်ဂံၢ် တးတး 1 3 1 9 6 ဝးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်လၢသုးက့ 4 သုးရ့ၣ် 10, သုးရ့ၣ် 10 န့ၣ်မ့ၢ် အခိၣ်အနၢ်ဒုးတကွဲးဝဲဒၣ်မံၤဘၣ်နီၤ, မ့ၢ်အဝဲ သုးခိၣ်မတၤဂၤလဲၣ်နီၤ, ဘၣ်ဆၣ်သနာ်က့ဒီးတဘၣ်တၢ်နီတမံၤဘၣ်. တဲဝဲဒၣ်လၢန့ၣ်တကပၤ ပယီၤသုးဟဲဟ့ၣ်လီၤအသး တဂၤဟဲကၠီၤဃုာ်ဒီးကျိ MA1 တခိၣ်, ကျိချံအဖျၢၣ် 30 အတၢ်န့ၣ်ပှဲၤပှဲၤ magazine လီၤဘၣ်နီၤ, ကျိဆၣ်ဒၢတဘ့ၣ်န့ၣ်လီၤ. ပထံၣ်ဘၣ်လၢသုးက့ 4 တကပၤန့ၣ်ဒီး အဝဲ တၢ်ကစီၣ်ဒ်အံၤပၢထီၣ်ထီဘိလီၤ, လၢပယီၤသုးသ့ၣ်တဖၣ် အဝဲဟဲပာ်လီၤတၢ်စုကဝဲၤကွ့ၢ်ကွ့ၢ်လီၤ. အဃိသတးဒီးယဆိကမိၣ်သး ကမ့ၢ်ဝဲဒၣ်လၢန့ၣ်တကပၤတၢ်ဆီၣ်သနံးစ့ၢ်ကီး အဃိသတးဒီးန့ၣ်ဒီး အသုဝဲဟဲပာ်လီၤဝဲဒၣ်တၢ်စုကဝဲၤလီၤ. တၢ်လီၢ်တၢ်ကျဲလၢယဆိကမိၣ်သး ပှၤဆီၣ်သနံးအီၤမ့ၢ်တအိၣ်ဘၣ် အဂံၢ်အဘါမ့ၢ်ဆူၣ်န့ၣ်ဒုး အတဟဲပာ်လီၤတၢ်စုကဝဲၤဘၣ်ယဲ ပှၤသ့ၣ်တဖၣ်ပှၤကွံကတုၤ နကွၢ်ဒ်သိးဒီးသူမှဲဟီၣ်ကဝီၤ လၢသုးက့ 6 တပၤ ပှၤလဲၤခးတၢ်ဖဲညါဒီး drone န့ၣ် ထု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 ကလး ကဟ့ၣ်လီၤသးဘၣ်ဃးတူၢ်သံသးနီၤ တမ့ၢ်တၢ်ညီကၣ်ကံၤဘၣ်. ဘၣ်ဘျီဘျီန့ၣ် ဆဲးကျိးဆဲးကျၢဒီး ပခိၣ်ပနၢ်တဲဝဲလၢကဟဲဟ့ၣ်လီၤသးဂ့ၤ တဟဲဘၣ်အိၣ်က့ၤ လၢသုးက့ 6 တပၤ. အဃိသတးဒီးန့ၣ်ဒီး ယဆိကမိၣ်သး လၢအဟဲဟ့ၣ်လီၤသးသ့ၣ်တဖၣ်န့ၣ်ဒုး ကမ့ၢ်လၢ အကျဲကတၢၢ် အဟုသးလၢာ် မ့တမ့ၢ်ဘၣ်ခီန့ၣ်ဒီး ကတမီၣ်တယာ်တၢ်တၢ်ဝဲဒုးတညီလၢၤဘၣ်. သးအိၣ်မူအံၤဒုးမ့ၢ်မၤကၢ်တံၢ်တံၢ်ဒုးကသံ. အဃိသတးဒီးန့ၣ်ဒီး ယဆိကမိၣ်သး သုဝဲသ့ၣ်တဖၣ်စံၣ်ထူၣ်ဖျဲးဝဲဒၣ် ဒီးဟဲပာ်လီၤဝဲဒၣ်တၢ်စုကဝဲၤန့ၣ်လီၤ. အဝဲအံၤမ့ၢ်ကဒီးဝဲဒၣ် တၢ်ဟူးတၢ်ဂဲၤတၢ်ကစီၣ် လၢသုးက့နီၣ်ဂံၢ် 4 တကပၤ လၢ အဝဲဒၣ် KNU လီၢ်ခၢၣ်သးအတၢ်ပာ်ဖျါန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.